ဂီၤလၢအဂ့ၤ, ဂီၤလၢအဂ့ၤ, ဒီပုၢ်ဒီဝဲၢ်တံၤသကိး ပှၤလၢကွၢ်ယတၢ်ကစီၣ်သ့ၣ်တဖၣ် ကိးဒံကိးဂၤ, ဒီပုၢ်ဝဲၢ်သ့ၣ်တဂီၤညါအံၤ, ယအိၣ်ဒီးတၢ်ကစီၣ်မံၤဒိၣ်တခါ, ယကဒုးကွၢ်ဆိတံၤသကိးသ့ၣ်တဖၣ် တစဲးဖိ, တၢ်ကစီၣ်တခါအံၤလီၤ, လၢယကတဲဂုာ်တံၤသကိးသ့ၣ်တဖၣ်န့ၣ်, တၢ်ဂ့ၢ်တၢ်ကျိၤန့ၣ် ကဲထီၣ်ဝဲဒၣ်သးဖဲမဟါတနံၤ, ဖဲမဟါတနံၤန့ၣ် ကါဖးဒိၣ်လၢသုထံၣ်အဝဲဒၣ်ပှၤဆၢထၢၣ်လၢအလီၢ်ခံတဘ့ၣ်န့ၣ်, ကါဖးဒိၣ်တဘ့ၣ်အံၤန့ၣ် တီဝဲဒၣ်ကသံၣ်မူၤဘှီးန့ၣ် ကအိၣ်ခံမျိုးဧါ သၢမျိုးဧါညါလီၤဂာ်ဘၣ်ယၤ, တီဝဲဒၣ်န့ၣ်ဒုးမၤသးဒ်သိးဒီး တၢ်တကဲထီၣ်သးနီတမံၤဘၣ်, တၢ်တအိၣ်လၢအကါတဘ့ၣ်ပူၤနီတမံၤဘၣ်လီၤ. မၤဝဲဒၣ်အပိၢ်စၢ်ကၠၢ်ကၠၢ်လဲၣ်န့ၣ် ခဲကၢၤန့ၣ် လၢတၢ်ကစီၣ်တခါအံၤအပူၤန့ၣ်ဒီး အဝဲဒၣ်ကတဲဖျါထီၣ်ဝဲဒၣ်စ့ၢ်ကီး, ဟးထီၣ်ဝဲဒၣ်လၢဝ့ၢ်မဲၢ်ဆီးန့ၣ် လဲၤနုာ်လီၤဝဲဒၣ်လၢတၢ်အတၢ်ပၢဝံၤဘျီန့ၣ်ဒီး လဲၤတလၢဝဲဒၣ် ကၣ်ဖဲၣ်ဖ့ၣ်, လဲၤတုၤဝဲဒၣ်လၢနခီၣ်စဝၣ်အတၢ်ပၢန့ၣ်, ဒ်သိးဒီးပသ့ၣ်ညါအသိးလီၤ ဒီပုၢ်ဒီဝဲၢ် တၢ်လၢတၢ်အကီၢ်ရ့ၣ် နအိၣ်လၢမဲၢ်ဆီး နကလဲၤနုာ်လီၤလၢတၢ်န့ၣ် နကဘၣ်ခီဖျိဝဲဒၣ်တၢ်သမံသမိးအလီၢ်သၢတီၤ, တိခိၣ်တတီၤန့ၣ် ကိးဝဲဒၣ် ด่านห้วยหินฝน တလၢထီၣ်ဝ့ၢ်မဲၢ်ဆီး ကဘၣ် 4 ကံလိ 5 ကံလိ, အဝဲန့ၣ်တိခိၣ်တတီၤ တၢ်တခါန့ၣ် အိၣ်ဒီးသုး အိၣ်ဒီးပၢၤကီၢ် အိၣ်ဒီးပၢပြး အိၣ်ဒီးဒီဒူၣ်ဒီထၢညါ အိၣ်ဒီးတၢ်ခိတၢ်သွဲကစၢ် အိၣ်ဒီးမနုၤလဲၣ်ကစၢ်ဒီဒူၣ်, ခံတီၤတတီၤ ห้วยยางอุ ညၣ်အူထၣ် သဝီဖဲယအိၣ်အံၤ, တၢ်တတီၤအံၤသနာ်က့ အိၣ်ကိးမျိုးက့လီၤ, ဃံးဃီၣ်ဒီကလးလီၤ. သၢတီၤတတီၤ တချုးတုၤတၢ်ဒံးဘၣ် ကိးဝဲဒၣ်ဖဲ ဝၣ်ကၠၣ်ထၣ်လ့ၣ် တၢ်တခါန့ၣ်, သၢတီၤတတီၤ, အဃိသတးဒီးန့ၣ် နကါဖးဒိၣ်တဘ့ၣ်အံၤ အလဲၤဝဲဒၣ်ဖျိကၠၢ်ကၠၢ်လဲၣ် တၢ်သမံသမိးအလီၢ်ဃံးဃီၣ်ဒီသၢတီၤန့ၣ်, ကဲ တၢ်ကစီၣ်မၤသးဒ်လဲၣ်န့ၣ် ပကလဲၤကွၢ်သကိးတက့ၢ်. ประมาณบ่ายสองครึ่งวันนี้ที่ถนนสายเลี่ยงเมืองนครสวรรค์ครับ တဲဝဲဒၣ်ဖဲမဟါတနံၤ မုၢ်ဃ့လီၤ 2 နၣ်ရံၣ်တခီ လၢနခီၣ်စဝၣ် တၢ်လၢနအိၣ်လၢ အဝဲဒၣ်အံၤတကပၤ နမ့ၢ်ကလဲၤလၢဘီကီးန့ၣ် နခီၣ်စဝၣ်န့ၣ် ကျဲန့ၣ်နလဲၤသ့ခံဘိ, တိခိၣ်တဘိန့ၣ် နလဲၤနုာ်လီၤနခီၣ်စဝၣ်အဝ့ၢ်, ခံဘိတဘိန့ၣ် ဟးဆှဲးနခီၣ်စဝၣ်အဝ့ၢ်, အအံၤန့ၣ် လၢကျဲဟးဆှဲးနခီၣ်စဝၣ်အဝ့ၢ်ပူၤ ขาล่อง ช่วงประมาณกิโลเมตรที่ 6 ถึง 7 เจ้าหน้าที่ ဘၣ်ဝဲဒၣ်ဖဲကံလိတၢၢ်နီၣ်ဂံၢ် 6 ဒီး 7 ဖဲန့ၣ်န့ၣ် ပှၤဘၣ်မူဘၣ်ဒါသ့ၣ်တဖၣ်န့ၣ် เข้าตรวจสอบรถบรรทุกที่เดินทางมาจากอำเภอแม่สอด နုာ်လီၤသမံသမိးဝဲဒၣ်ကါဖးဒိၣ်တဘ့ၣ်, ကါဖးဒိၣ်တဘ့ၣ်အံၤန့ၣ် အိၣ်ဟဲဝဲဒၣ်လၢဝ့ၢ်မဲၢ်ဆီးတဲဝဲ จังหวัดตาก มีการดัดแปลงด้านในตู้คอนเทนเนอร์ โดยใช้แผ่นเหล็กมาปิดกั้นทำ တဲဝဲဒၣ် အကါဖးဒိၣ်တဘ့ၣ်အံၤန့ၣ် တၢ်လၢကါဖးဒိၣ်အပူၤန့ၣ်ဒီး အ box နီၤ သုထံၣ်နီၤ ဒ်သိးဒီးအဝဲပှၤကူဖျီၣ်ခံဘီဘီတဂၤအံၤနီၤ လၢအကိပူၤန့ၣ် အကိပူၤန့ၣ်နီၤ အဝဲဒၣ်တ့ဃာ်ဝဲဒၣ် ပကတဲကလဲၣ် နီၢ်ကီၢ်န့ၣ် ဖးထီဒ်ကၢအံၤမးနီၤ အဝဲဒၣ်အကတၢၢ်န့ၣ် ကဘၣ်အိၣ်ကၢအံၤ ဘၣ်ဆၣ်နာ်က့ဒီးန့ၣ် အဝဲဒၣ်တ့ဃာ်ဝဲဒၣ်အလီၢ်ကဆူးဖိတကဆူး ဖဲတၢ်ကိပူၤန့ၣ်လီၤ. မၤဃာ်ဝဲဒၣ်အလီၢ်ဖိဖဲန့ၣ်န့ၣ် တကဆူး เป็นอีกหนึ่งห้องเพื่อตบตาเจ้าหน้าที่ ဒ်သိးဒီးအဝဲပှၤဘၣ်မူဘၣ်ဒါသ့ၣ်တဖၣ်န့ၣ် မ့ၢ်အိၣ်လၢတၢ်ချၢဒီးကွၢ်ကၠိဃီၤဝဲဒၣ်ဒီး မၤသးဒ်သိးဒီးတၢ်ကိပူၤယိယိလီၤ. ဘၣ်ဆၣ်နာ်က့ဒီး မၤဃာ်ဝဲဒၣ်ဖဲန့ၣ်တကဆူးဖိဒ် ဒ်သိးဒီးကပာ်ခူသူၣ်ဃာ်တၢ်န့ၣ် พอเปิดดูก็พบว่ามียาเสพติดประกอบด้วยยาบ้า 91 အဝဲဒၣ်တုၤမ့ၢ်လၢပှၤဘၣ်မူဘၣ်ဒါသ့ၣ်တဖၣ် ကိးသမံသမိးဝဲဒၣ်ကါဖးဒိၣ်တဘ့ၣ်အံၤန့ၣ် အိးထီၣ်ဝဲဒၣ်လၢအလီၢ်ခံန့ၣ်ဒီး ထံၣ်ဘၣ်ဝဲဒၣ်ကသံၣ်မူၤဘှီးပကိးလၢယါဘၣ်န့ၣ် ถุงรวม 18 ล้าน 2 แสนเม็ด အိၣ်ဝဲဒၣ် 18 ကကွဲၢ်ဒီးခံကလီဖျၢၣ်, 18 ကကွဲၢ်ဒီးခံကလီဖျၢၣ်နီၤ ကသံၣ်မူၤဘှီးယါဘၣ်န့ၣ် ยาเค 12 ถุง ถุงละ 25 กิโลกรัม အဝဲဒၣ်ကသံၣ်ခ့ ကိးဝဲဒၣ် 12 ထၢၣ်, တထၢၣ်န့ၣ် မ့ၢ်ပှဲၤကံလိလဲၣ် ဝံသးစူၤမ့ၢ်ကီး, ကိးထံဝဲကနၣ်ထံၣ်လီၤနီၤ. เม็ด ยาเค 12 ถุง ถุงละ 25 กิโลกรัม တထၢၣ်န့ၣ် ဃၢဝဲဒၣ် 25 ကံလိနီၤ, ခဲလၢာ်န့ၣ် 12 ထၢၣ် น้ำหนักรวม 300 กิโลกรัม အဃၢဝဲဒၣ်ခဲလၢာ်ထဲခ့ကသံၣ်န့ၣ်နီၤ ကိးဝဲယါခ့ကသံၣ်မူၤဘှီးန့ၣ်ဒီး မ့ၢ်ပှဲၤကံလိလဲၣ် ဝံသးစူၤ 5 กิโลกรัม น้ำหนักรวม 300 กิโลกรัม အကံလိ 300 อีก 30 ถุง ถุงละ 25 กิโลกรัม น้ำหนักรวม 750 กิโลกรัม น้ำหนักรวม 300 กิโลกรัม และยาไอซ์อีก 30 ถุง အဝဲပာ်ဒီး ice နီၤ ဝဲဒၣ်ကဲကသံၣ်မူၤဘှီးအကမူၣ်တခါစ့ၢ်ကီး ถุงละ 25 กิโลกรัม အိၣ်ဝဲဒၣ်တထၢၣ်, တထၢၣ်န့ၣ် ဃၢဝဲဒၣ် 25 ကံလိ, น้ำหนักรวม 750 กิโลกรัม ဃၢကဒီးဝဲဒၣ်အကံလိ 750 နီၤ, အိၣ်ထဲဖးန့ၢ်ဖးပံာ်လဲၤလဲၤလီၤအဝဲအံၤန့ၣ်. แต่ว่าก่อนที่จะเดินทางมาถึงนครสวรรค์ เจ้าหน้าที่ฝ่ายความมั่นคงจังหวัดตากไป အံၤန့ၣ် ပကလဲၤကွၢ်ကွၢ်နီၤ, အဝဲအံၤန့ၣ်မ့ၢ်ဝဲဒၣ် video တခါနီၤ, video တခါအံၤန့ၣ် လၢပှၤဘၣ်မူဘၣ်ဒါတၢ်တခါအံၤလီၤ, ကဲဝဲဒၣ်တၢ်သမံသမိးအလီၢ်နီၤ, ဖဲဟိၣ်ဟံၣ်ဖိ ဖဲယတဲဂုာ်တံၤသကိးန့ၣ်, တၢ်တခါအံၤန့ၣ်နီၤ, နကွၢ်အဝဲ ဟဲဝဲဒၣ်ဖဲတၢ်သမံသမိးအလီၢ်န့ၣ်ဒီး မၤသးဒ်သိးဒီးတၢ်တကဲထီၣ်သးနီတမံၤဘၣ်, ယိယိဖိလီၤ. ไปตรวจสอบกล้องวงจรปิดย้อนหลังถนนสายแม่สอดตาก เริ่มต้นตั้งแต่จุดแรกนะครับ ก็คือด่านตรวจความมั่นคงบ้านห้วยหิน နထံၣ်န့ၣ် မၤဝဲဒၣ်တၢ်ပနီၣ်ဂီၤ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 န့ၣ်, အဝဲအံၤ လဲၤခီဖျိဝဲဒၣ်တၢ်သမံသမိးအလီၢ်ဖဲဟိၣ်ဟံၣ်ဖိလံ, အိးထီၣ်ဃာ်ဝဲဒၣ်အကါခံန့ၣ်ပျီပျီလီၤ, မၤသးဒ်သိးဒီးတၢ်တအိၣ်နီတမံၤဘၣ်လီၤ. နီၢ်နမ့ၢ်အိၣ်လၢတၢ်ချၢဒ်သိးဒီး ယတဲနမ့ၢ်ကွၢ်ကၠိဃီန့ၣ် ဒုးနတထံၣ်တၢ်နီတမံၤဘၣ်စဲဃဲး, ဘၣ်ဆၣ်နာ်က့ဒီးလၢအကိာ်ပူၤန့ၣ် မၤဃာ်ဝဲဒၣ်အဝဲဒၣ်တၢ်လီၢ်ဖိတကဆူးဖဲန့ၣ်န့ၣ် ฝน รถบรรทุกคันนี้เปิดฝาท้าย အိးထီၣ်ဝဲဒၣ်အခံ လဲၤဝဲဒၣ်အ့စ့စ့လီၤ ဒ်သိးဒီး လၢသးကါပူၤတၢ်တအိၣ်နီတမံၤဘၣ်လီၤ. ผ่านด่านไปเมื่อเวลาประมาณ 8 นาฬิกา 21 นาที အဝဲစးထီၣ်ဟးထီၣ်ဝဲဒၣ်ဖဲဟိၣ်ဟံၣ်ဖိ တၢ်သမံသမိးအလီၢ်ဂီၤခီ 8 နၣ်ရံၣ် 21 ပနံး ဖဲမဟါတနံၤမုၢ်ဂီၤခီ တလၢလံနီၤ အဝဲန့ၣ် จากนั้นก็มาผ่านด่านที่สองก็คือด่านตรวจบ้านห้วยยะอุ အအံၤတခါအံၤန့ၣ် လၢညၣ်အူထၣ်နီၤ ဖဲယအိၣ်သဝီ တၢ်သမံသမိးအလီၢ်စ့ၢ်ကီး อย่างที่เราเห็นนะครับ รถคันนี้เปิดประตูหนึ่งข้าง เพื่อแสดงความบริสุทธิ์ใจ เจ้าหน้าที่ก็เลยคิด န့ၣ် နထံၣ်ဧါန့ၣ် လွဲၤလံ လွဲၤလံ ယၤအံၤ တၢ်တဘ့ၣ်အံၤလွဲၤလံနီၤ အိးထီၣ်ဃာ်ဝဲဒၣ်အမီတကါခံတက့စ့ၢ်ကီး အဃိသတးဒီးန့ၣ်ဒီး ပှၤကွၢ်ဝဲဒၣ်တၢ်လီၤတိၢ်တၢ်လီၤဆီတအိၣ်ဘၣ်ဒီး ပှၤပျဲလဲၤအီၤလီၤ. ไม่มีอะไร ปล่อยให้ผ่าน ส่วนด่านสุดท้ายก่อนจะเข้าตัวเมืองตาก ต้องผ่านด่านตรวจบ้านท่าเล่ အဝဲအံၤန့ၣ် မ့ၢ်ဝဲဒၣ်တၢ်သမံသမိးအလီၢ်အကတၢၢ်တတီၤနီၤ ဖဲဝါကၠၣ်အီၤ ပကိးဝဲဒၣ်လၢထးလ့ၣ် အတၢ်သမံသမိးအလီၢ်န့ၣ် နတၢ်ဖးဂီၤခံကိၢ်ဂီၤအဘီ အဝဲတူၢ်ဂီၤဂီၤတဘ့ၣ်ပၢၢ်ထီၣ်လံ หรือว่าด่านตรวจแม่ท้อนะครับ เมื่อเวลาประมาณ 9 นาฬิกา 50 นาที ก็จะเห็น ဘၣ်ဝဲဒၣ်ဖဲဂီၤခီ 9 နၣ်ရံၣ် အမံးနံး 50 ဘျဲၣ်ဘျဲၣ်န့ၣ် เส้นทางตั้งแต่แม่สอด လွဲၤလံ လွဲၤလံ နထံၣ်ဧါ န့ၣ် နထံၣ်ဧါ การเปิดฝาด้าน န့ၣ် အိးထီၣ်ဃာ်ဝဲဒၣ်အမီတကါခံန့ၣ် ပျီပျီဖိလီၤ ဒ်သိးဒီးတၢ်တအိၣ်နီတမံၤဘၣ်လီၤ ခီဖျိဝဲဒၣ်ဂ့ၤသၢခါလၢာ် เพื่อแสดงความบริสุทธิ์ใจ แต่จริงๆ แล้วต้องการที่จะตบตาเจ้าหน้าที่ နထံၣ်ဧါန့ၣ် အိးထီၣ်ဃာ်ဝဲဒၣ်န့ၣ် တဲဝဲဒၣ်ဒ်သိးဒီး မၤဖျါဝဲဒၣ်လၢအကါပူၤန့ၣ် တၢ်တအိၣ်နီတမံၤဘၣ်. ဘၣ်ဆၣ်သနာ်က့ဒီး ပှၤမ့ၢ်ကွၢ်ထံကွၢ်ဆးဒုးပှၤသ့ၣ်ညါမး အခီပညီနမ့ၢ်လဲၤဝၢ်ထီၣ်လၢအကိာ်ပူၤ နမ့ၢ်လဲၤသမံသမိးကွၢ်န့ၣ် အတၢ်န့ၣ်ဒၣ် အတၢ်ခူသူၣ်န့ၣ် အိၣ်ပာ်စၢၤလၢဖဲန့ၣ်န့ၣ် လၢတၢ်ကိာ်ပူၤဒီး အဝဲအံၤန့ၣ်ဒီး တၢ်ဂီၤမူန့ၣ် မၤဖျါဃာ်ဝဲဒၣ်ကကန့ၣ်လီၤ. ယကတဲအါထီၣ်ဃုာ်တစဲးဖိ ဖဲမဟါတနံၤန့ၣ်ဒီး တၢ်ကစီၣ်န့ၣ်ဒုးပှၤ အမံၤဒိၣ်မး ဒ်သိးဒီးယတဲန့ၣ် အဃိသတးဒီးန့ၣ် ကါတဘ့ၣ်အံၤန့ၣ်ဒီး အဝဲဒၣ်လဲၤခီဖျိဝဲဒၣ်လွဲၤဝဲဒၣ်ရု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 ကလး တလၢဝဲဒၣ်တၢ်အတၢ်ပၢဝံၤဒီး ဒ်သိးယတဲဖဲမုၢ်ကီၢ်န့ၣ် နုာ်လီၤဝဲဒၣ်လၢကၣ်ဖဲၣ်ဖ့ၣ် နုာ်လီၤလၢကၣ်ဖဲၣ်ဖ့ၣ်ဝံၤလီၤန့ၣ် လွဲၤဝဲဒၣ်ရုရုကလးလီၤ လၢန့ၣ်န့ၣ် တၢ်သမံသမိးအလီၢ်လီၤစှၤလံ လဲၤနုာ်လီၤကဒီးဝဲဒၣ်လၢအဝဲနခီစဝၣ်အတၢ်ပၢ ဖဲန့ၣ်န့ၣ် အိၣ်စ့ၢ်ကီးဒီးတၢ်သမံသမိးအလီၢ်တတီၤ တၢ်န့ၣ် တၢ်ဂ့ၢ်တၢ်ကျိၤန့ၣ် ကဲထီၣ်သးကအံၤ တဲဝဲဒၣ်ဟဲသးခီဖျိလၢတၢ်ကိၢ်ဒိၣ်ထီၣ် လၢန့ၣ်န့ၣ်ဒီး မုၢ်ထူၣ်ထီၣ်ဘၣ်လၢမုၢ်ဃ့ၢ်လီၤ 2 နၣ်ရံၣ်လံ တဲဝဲဒၣ်လဲၤတုၤလၢနခီစဝၣ်န့ၣ် ဖဲန့ၣ်အခါန့ၣ် ခီဖျိလၢတၢ်ကိၢ်ဒိၣ်ထီၣ်အဃိသတးန့ၣ် တၢ်ဒဲးဘးထီၣ်နၤဧၢ ပှၤတဂၤ တၢ်ဒဲးဘးထီၣ်ကလဲၣ်န့ၣ် တဲဝဲဒၣ် အကသံၣ်သ့ၣ်တဖၣ်န့ၣ် ခီဖျိလၢတၢ်ကိၢ်ဒိၣ်ထီၣ်အတဝံတ့ၢ်အါထီၣ်အဃိသတးန့ၣ် အနၢထီၣ်နၤဧၢ တဲဝဲဒၣ် နၢထီၣ်ဘျီန့ၣ်ဒီး ပှၤသမံသမိးတၢ်သ့ၣ်တဖၣ်န့ၣ် လၢကါကပၤန့ၣ် ပှၤတၢ်နၢထီၣ်တခါဒီး တမ့ၢ်တၢ်နၢယိယိဘၣ်. မၤသးဒ်သိးဒီးတၢ်စုၣ်တၢ်ပျၢ်တခါန့ၣ် အဃိသတးန့ၣ် ကိးသမံသမိးဝဲဒၣ်ကါတဘ့ၣ်အံၤ, ကိးသမံသမိးဝဲဒၣ်ဘျီ ဃိဝ့ဃိဂီၤထံၣ်န့ၣ် နဒွးဘၣ်န့ၣ်န့ၣ် ဖးန့ၢ်ယၤဝဲန့ၣ် ဒီဒူၣ်ဒီထၢကလးဒ်အံၤ ဒ်သိးဒီးတၢ်ဂီၤလၢသုထံၣ်ဘၣ်အသိးအံၤန့ၣ် တပျၢ်ညါန့ၣ် ပှၤကဝံလီၤထံၣ်န့ၣ် မၤသးလီၤန့ၣ်န့ၣ် ကထုးပာ်ကလးယၤဒီး ယကဒုးကွၢ်ကွၢ်တံၤသကိးသ့ၣ်တဖၣ်တဘျီကဒီးနီၤ ယတတဲဆူးတဲဆါတၢ်နီတမံၤဘၣ်. ပှၤလၢကနၣ်ယိၤသ့ၣ်တဖၣ်သုကနၣ်ဘၣ်ကွၢ်. ประมาณบ่าย 2 ครึ่งวันนี้ที่ถนนสายเลี่ยงเมืองนครสวรรค์ขาล่อง ช่วงประมาณกิโลเมตรที่ 6 ถึง 7 เจ้าหน้าที่เข้าตรวจสอบรถบรรทุกที่เดินทางมาจากอำเภอแม่สอด จังหวัดตาก มีการดัดแปลงด้านในตู้คอนเทนเนอร์ โดยใช้แผ่นเหล็กมาปิดกั้นทำเป็นอีกหนึ่งห้อง เพื่อตบตาเจ้าหน้าที่ พอเปิดดูก็พบว่ามียาเสพติดประกอบด้วยยาบ้า 91 ถุง รวม 18 ล้าน 2 แสนเม็ด ยาเค 12 ถุง ถุงละ 25 กิโลกรัม น้ำหนักรวม 300 กิโลกรัม และยาไอซ์อีก 30 ถุง ถุงละ 25 กิโลกรัม น้ำหนักรวม 750 กิโลกรัม แต่ว่าก่อนที่จะเดินทางมาถึงนครสวรรค์ เจ้าหน้าที่ฝ่ายความมั่นคงจังหวัดตาก ไปตรวจสอบกล้องวงจรปิดย้อนหลังถนนสายแม่สอดตาก เริ่มต้นตั้งแต่จุดแรกนะครับ ก็คือด่านตรวจความมั่นคงบ้านห้วยหินฝน รถบรรทุกคันนี้เปิดฝาท้ายผ่านด่านไปเมื่อเวลาประมาณ 8 นาฬิกา 21 นาที จากนั้นก็มาผ่านด่านที่สอง ก็คือด่านตรวจบ้านห้วยยะอุ อย่างที่เราเห็นนะครับ รถคันนี้เปิดประตูหนึ่งข้าง เพื่อแสดงความบริสุทธิ์ใจ เจ้าหน้าที่ก็เลยคิดว่าไม่มีอะไร ปล่อยให้ผ่าน ส่วนด่านสุดท้ายก่อนจะเข้าตัวเมืองตาก ต้องผ่านด่านตรวจบ้านท่าเล่ หรือว่าด่านตรวจแม่ท้อนะครับ เมื่อเวลาประมาณ 9 นาฬิกา 50 นาที ก็จะเห็นว่าตลอดเส้นทางตั้งแต่แม่สอดมายังจังหวัดตาก มีการเปิดฝาด้านท้ายหนึ่งข้าง เพื่อแสดงความบริสุทธิ์ใจ แต่จริงๆ แล้วต้องการที่จะตบตาเจ้าหน้าที่ အဝဲအံၤန့ၣ်ဒုး ကစၢ်ပာ်ဖျါထီၣ်ဝဲဒၣ်လၢ လဲၤဆှၢဝဲဒၣ်မ့ၢ်တုၤတၢ်လီၢ်လၢအဝဲ ပာ်ပနီၣ်ဃာ်ဝဲဒၣ်န့ၣ်ဒီး ခီပညီပှၤကအိၣ် ပှၤကဟဲဟံးကဒီးဝဲဒၣ်တပတီၢ် မ့ၢ်ပှၤငါအီၤလၢအလုၢ်အပှ့ၤဆံးအါလဲၣ်ဒုးတဲတဘၣ်ဘၣ်. ဘၣ်ဆၣ်သနာ်က့ဒီး ကသံၣ်ကသီသ့ၣ်တဖၣ်ဒီးအလုၢ်အပှ့ၤဒ်ဆိကမိၣ်ကကွဲန့ၣ်ဒုး ကဘၣ်လၢအကယၤလၢအကထိညါ လီၤလၢက့တစှၤဘၣ်. အဝဲအံၤမ့ၢ်ဝဲဒၣ် မဟါတနံၤ တၢ်ကစီၣ်ဖးဒိၣ်တခါန့ၣ်လီၤ. ပာ်ဖျါဒုးသ့ၣ်ညါတံၤသကိးထဲအံၤလီၤ. တၢ်ဘျုး.